တနံၤညါအံၤ ပှၤဒိကနၣ်တၢ်ဖိလၢမ့ၢ်ဝဲဒၣ်ထ့ကူၣ်လီၤဝဲဒၣ်ခွံသီ, လၢမ့ၢ်ဝဲမုၢ်ဖီဖးနံၤမ့ၢ်နီၤ, 2764, အဝဲန့ၣ်ယကတဲပၠးသုဘၣ်ဃးပှၤကညီတၢ်ဂ့ၢ်တၢ်ကျိၤန့ၣ် အဝဲဒုးမ့ၢ်လၢယဖးပၠးသုလၢၤဘၣ်ဒီး လၢလါ February ဒုးထီၣ်ဝဲ လါ February 21 သီ 2025 ယတဲဒၣ်ကတိၤတဖျၢၣ်အံၤ ဘၣ်မၤလၢမ့ၢ်လဲၣ် ယအဲၣ်ဒိးတဲဝဲဒၣ်ကတိၤတဖျၢၣ်အံၤ ထီဘိဒ်သိးပှၤကညီဖိန့ၣ် ကသ့ၣ်ညါဝဲဒၣ်မ့ၢ်နီၤ, မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတခါလီၤ. အဝဲန့ၣ် ကိးလီၤဝဲတၢ်ကတိၤလၢပှၤကညီဖိန့ၣ် ယတဲဒၣ်အလီၤတဲာ်ဝဲဒၣ်လၢလွံၢ်ကလုာ်, လွံၢ်ကလုာ်, လွံၢ်ကလုာ်န့ၣ် အဝဲန့ၣ် ယမၤလၢညါတဘျီလံမ့ၢ် လွံၢ်ကလုာ်န့ၣ်, တၢ်လၢ အဝဲန့ၣ် တၢ်လီၤတဲာ်ဝဲဒၣ်လွံၢ်ကလုာ်န့ၣ် အဝဲဒိးခဲခဲန့ၣ် ပထံၣ်ဝဲဒၣ်လၢ ပှၤကညီဖိန့ၣ် အိၣ်ဝဲဒၣ်ဖုမါယ့မီၤ, ဖုမါယ့မီၤ ဖဲကပၠးန့ၢ်သု, ဖုမါယ့မီၤတခါ ဒီးဖဲန့ၣ် ပှၤကညီအိၣ်လၢယိၤကီၢ်သ့ၣ်တဖၣ်မ့ၢ်နီၤ, ပှၤကညီဖိလၢယိၤကီၢ်, အဝဲန့ၣ်ဒီးလၢယကပၠးန့ၢ်သုဒီးဘၣ်ဃးဒီးလၢ ပဖုမါဝ့ခဲသး ဖဲန့ၣ် ပကထံၣ်ပဖုဝဲမါဝ့ခဲသးမ့ၢ်နီၤ, ပှၤသ့ၣ်တဖၣ်အံၤ တၢ်လီၤဆီဒ်လဲၣ် ယကတဲပၠးသုမ့ၢ်နီၤ, အဝဲန့ၣ် ပကထံၣ်ဒီးဝဲလၢပှၤကညီတၢ်ကရၢကရိလၢအဂၤသ့ၣ်တဖၣ်မ့ၢ်နီၤ, အဝဲန့ၣ်ကဲဝဲတၢ်ကရၢကရိတၢ်ဒူၣ်အဂီၢ်န့ၣ်မ့ၢ်နီၤ, တၢ်တထံၣ်န့ၣ် ယကတဲပၠးသုဘၣ်ဃးလၢတၢ်ကတိၤလၢကိးလီၤဝဲကိးဝဲဒၣ်လၢ integration, န့ၣ် တၢ်နုာ်လီၤကဲထီၣ်က့ၤပှၤလၢအဂၤသ့ၣ်တဖၣ်အတၢ်မ့ၢ်နီၤ, လၢအပှဲၤပှဲၤဝဲဒၣ်လၢအပှဲၤတုာ်န့ၣ် integration န့ၣ် ပထံၣ်ဘၣ်ဒ်သိးလၢတၢ်နုာ်လီၤကဲထီၣ်က့ၤပှၤလၢအဂၤန့ၣ် ဒ်သိးလၢပဖုမါယ့မီၤန့ၣ် အဝဲက့ၤကဲထီၣ်က့ၤဝဲဒၣ် ခီမီက့ၤနုာ်လီၤကဲထီၣ်ဝဲလၢပယီၤတခီပၤလၢပှဲၤပှဲၤလၢအပှဲၤတုာ်, ဒီးနာ်က့ဒီးခဲခဲဒီး တၢ်ဂ့ၢ်ကီအိၣ်ဝဲလၢပယီၤကဒဲဒဲအ့ၣ်လိာ်သး, နနုာ်လီၤကဲထီၣ်က့ၤလၢပယီၤယဲန့ၣ်ဒီး တုၤလၢပယီၤအ့ၣ်လိာ်သးလီၤ နဘၣ်အ့ၣ်လိာ်သးအ့ၣ်လီၤ, အဝဲန့ၣ်မ့ၢ်တၢ်တခါလၢအဂ့ၤ, မ့ၢ်မ့ၢ်လဲၣ်န့ၣ် တၢ်လီၢ်ခိၣ်ချၢအံၤန့ၣ် နမ့ၢ်တဂဲၤလိာ်အါလၢထံသဘျ့ကီၢ်သဘျ့ဘၣ်န့ၣ် အဂ့ၤကတၢၢ်လၢနကဘၣ်မၤဝဲဒၣ် integration လီၤမး, ဒ်သိးပဖုမါယ့မီၤဝဲန့ၣ် အဝဲန့ၣ်မ့ၢ်ကျဲလၢအဘၣ်လီၤ, တၢ်မၤတၢ်ဂ့ၢ်ကီတခါလၢပယီၤကဒဲကဒဲအ့ၣ်လိာ်သးတခါလီၤ, ပယီၤကဒဲကဒဲမ့ၢ်တအ့ၣ်လိာ်သးဝဲန့ၣ် အတကဲတၢ်ဂ့ၢ်ကီဘၣ်ဝဲန့ၣ်မးနီၤ, အဝဲန့ၣ်ဖုမါယ့ဃဲသး, အဝဲဒီးကပၠးဆူညါတဂၤအံၤန့ၣ် ဟဲဖုမါယ့မီၤဝဲန့ၣ်, နာ်က့ဖုမါယ့မီၤမးဝဲန့ၣ် တၢ်မၤဖုမါယ့မီၤဒ်ပှၤလၢဟံးန့ၢ်တၢ်ဂီၤဒိန့ၢ်တၢ်ဂီၤဖဲ ယကွၢ်ဒီး အလါအၢဘၣ်ယၤစဲးနီၤ အကစၢ်ဒိၣ်တၢ်ဂ့ၤယံၤဒီး နီၢ်ကွၢ်မ့ၢ်လၢဟံးန့ၢ်တၢ်ဂီၤလၢအဒိၣ်တၢ်ဂ့ၤတဘ့ၣ်ဒီးကပူညါဝဲစဲး, နာ်က့ဒီးခဲခဲဒီးအဝဲကဲဒၣ်ဝဲစဲး, မ့ၢ်လၢစဲးကါလၢပယီၤလၢမ့ၢ်အလဲၤအကျါန့ၣ် အဝဲပာ်ဝဲဒၣ် ပှၤဘၣ်မူဘၣ်ဒါ ယဆိကမိၣ်ကကဲဝဲဒၣ်လၢ ကိးလၢ State Administration Council တဂၤအံၤလီၤမး ကဲဝဲဒၣ် ပှၤကီၣ်ကးခီမီန့ၣ် ထံကီၢ်တၢ်ပၢတၢ်ပြး ပှၤကီၣ်ကးမးနီၤ ကီၣ်ကးအကရူၢ်တဂၤအံၤလီၤမးနီၤ, အဝဲဒၣ်ကဲဝဲဒၣ်ယၤန့ၣ်မးနီၤ ခဲခဲဒ်မးနီၤ, ဒီးဆူညါတဂၤအံၤဒ်န့ၣ် အဲၣ်ဒိးပၠးကဒါလၢပဖုမါဝ့ခဲသး, ပဖုမါဝ့ခဲသးနာ်က့န့ၣ် အဝဲန့ၣ် မ့ၢ်တၢ်ဂ့ၤလီၤ, ပဖုမါဝ့ခဲသးဒီးပဖုမါယ့မီၤန့ၣ် အဝဲမၤဝဲဒၣ် ကိးလီၤဝဲကိးလၢ integration, full integration ယ့ၣ်လီၤ, ဒီးအဝဲန့ၣ် တၢ်ဂ့ၢ်ကီအိၣ်လၢအဝဲဒ်န့ၣ် တအိၣ်ဝဲဒၣ်လၢ ဖါတံၢ်မ့ၢ်အီၤလဲၣ်အိၣ်တပာ်ဘၣ်, အိၣ်ဝဲဒၣ်လၢ အောင်ဆန်းစုကြည် အိၣ်တပာ်ဒီး ခီဖျိလၢပယီၤကဒဲဒဲအ့ၣ်လိာ်သးအီၤဒီး ကဲသးဝဲဒၣ်လၢပဖုမါယ့မီၤဒီးဖုမါက့သးဒီးဘၣ်အ့ၣ်လီၤဝဲသး, နာ်က့န့ၣ် အဘၣ်လီၤ မၤတၢ်မၤန့ၣ် ဘၣ်လီၤ ပှၤသ့ၣ်တဖၣ်မၤတၢ်ဘၣ်လီၤလဲၣ်, နမ့ၢ်တပာ်သးလၢနတလီၢ်ကီၢ်နထံနကီၢ်နတၢ်သဘျ့ နကအိၣ်ဒီးနကစၢ်ထံကစၢ်ကီၢ်ဒၣ်ဝဲန့ၣ် နမၤ integration အဂ့ၤကတၢၢ်လီၤ အဝဲန့ၣ် ခီမီန့ၣ် အဂ့ၤကတၢၢ်ယါလဲၣ်န့ၣ် တၢ်သံတၢ်ပှၢ်န့ၣ်တအိၣ်ဘၣ်ဒီး ပှၤဒူဖိတဝီဖိန့ၣ် တဘၣ်စံၣ်ဘၣ်ဟးယ့ၢ်ဘၣ် ဘျီဒီး တၢ်သူၣ်ဟ့သးဟ့ တၢ်မၤသံမၤဝီလိာ်သးန့ၣ်န့ၣ် အလီၤစှၤဖးအဒိၣ်ညါမး ကိးညါမး အဝဲန့ၣ်တခါမး ယဟ့ၣ်ဒၣ်ဒိဝဲန့ၣ် ကလီကိးလၢ full integration ဒီးဆူညါတခါန့ၣ် ယဟ့ၣ်ဒၣ်ဒိတဲယသးလၢပှၤကညီ ယသးလၢပှၤကညီလၢအအိၣ်လၢယိၤကီၢ်သ့ၣ်တဖၣ်န့ၣ် အဝဲန့ၣ်ကဲထီၣ် full integration အသုသ့ၣ်န့ၣ် ကဲထီၣ်ဝဲလၢယိၤ ပာ်သးလၢအိၣ်လၢယိၤကီၢ် ကဲထီၣ်ယိၤထံဖိကီၢ်ဖိ မၤတၢ်လၢယိၤပဒိၣ်ပပှၢ်အကျါ ခီမီဒီး အဝဲန့ၣ်မ့ၢ်တၢ်လၢအဘၣ်မ့ၢ်တၢ်လၢအဂ့ၤမး ခီမီန့ၣ် အတဟ့ၣ်ဝဲဒၣ် တၢ်ကီတၢ်ခဲလၢ ထံဖိကီၢ်ဖိကမျၢၢ်သ့ၣ်တဖၣ်အကျါဘၣ် ခီမီလၢဒူသဝီသ့ၣ်တဖၣ်အကျါဘၣ် ခီမီဒီးထီၣ်လၢတၢ်အိၣ်ဖှိၣ်ပူၤတဲဒီးမ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်ဒီးဝံၤလီၤ မၤတဘၣ်ဘၣ် ခီမီန့ၣ် ခီမီန့ၣ် အဝဲန့ၣ်မ့ၢ်တၢ်လၢအဂ့ၤမးနီၤ အဝဲန့ၣ်ယသးလၢပှၤကညီလၢယိၤကီၢ်တပၤဒီး ခါဆူညါနာ်က့န့ၣ် ယဆိကမိၣ်ပှၤကညီလၢ ပပှၤကညီဟးလၢထံဂၤကီၢ်ဂၤနာ်က့န့ၣ် အကန့ၢ်တၢ်ခွဲးတၢ်ယာ်မးလၢခံန့ၣ် ဒီးဘၣ်သ့ၣ်သ့ၣ်ဒီးဂုာ်ကျဲးစၢးဒီး ကကဲထီၣ်ဝဲဒၣ် ဘျီၣ်ဒိၣ်ထးခီ ဘျီၣ်ဒိၣ်လၤခီဧါ ကကဲထီၣ်ဝဲပၢပြးန့ၣ် အဝဲန့ၣ်ကဟဲမးမးလၢထံဂၤကီၢ်ဂၤန့ၣ် အဝဲ full integration အဝဲဒ်သိးဝဲပှၤကညီဖိလဲၤဆူထံဂၤကီၢ်ဂၤဒၣ်န့ၣ် အကဲ full integration ခဲလၢာ်လီၤ ပှၤဒူၣ်န့ၣ် ခီမီန့ၣ် ကဲထီၣ်က့ၤပှၤဂၤခဲလၢာ်လီၤမး မ့ၢ်တဲတၢ်ကတိၤလီၤ full integration လီၤ အဝဲန့ၣ် အဝဲန့ၣ် တဲဘၣ်ဃးလၢထံဂ့ၢ်ကီၢ်ဂ့ၢ်တနံၤညါ တဲဘၣ်ဃးလၢလုၢ်လၢ်ထူသနူဘၣ်. အဝဲန့ၣ်ဘၣ်ဃးလၢထံဂ့ၢ်ကီၢ်ဂ့ၢ်တပၤန့ၣ် အဝဲန့ၣ် နမ့ၢ်မၤဝဲဒၣ် နမ့ၢ်မၤဒၣ်လၢ full integration ယဲန့ၣ် အဂ့ၤဒိၣ်န့ၢ်ဒံး နဂဲၤလိာ်လၢတၢ်စုကဝဲၤဒီး နဘၣ်ဒုးလိာ်သး လၢနမ့ၢ်အခီမီန့ၣ် တၢ်လၢပှၤဂဲၤလိာ်ဝဲဒၣ်စုကဝဲၤဒုးလိာ်သးန့ၣ် အတက့ၢ်လၢကဘၣ်မ့ၢ်လၢထံသဘျ့ကီၢ်သဘျ့ဘၣ်မး. မ့တမ့ၢ်လၢထံသဘျ့ကီၢ်သဘျ့ဘၣ်န့ၣ် အတကြၢးနမၤလၢတၢ်စုကဝဲၤကျဲဘၣ်. ကြၢးနဂဲၤလိာ်အဒံးဒ်ကလုာ်မးနီၤ. အဝဲန့ၣ်ယသးလၢပဝဲပှၤကညီလၢယိၤကီၢ်တပၤမးနီၤ. ဒီးအဝဲန့ၣ်က့ၤပၠးကဒါလၢပှၤကညီဖိလၢ အဝဲဒၣ်လၢပဖုမါယ့မီၤ အဝဲန့ၣ်မၤ full integration အဂ့ၤ အဘၣ်ယတူၢ်လိာ် ဒီးပှၤသ့ၣ်တဖၣ်အံၤန့ၣ် ယတသးဟ့အီၤဘၣ်. အဝဲန့ၣ် အဂ့ၤလီၤမး. အဝဲန့ၣ် ဒ်သိးပဖုမါယ့မီၤ အမၤန့ၣ်ဘၣ် ခီမီမၤန့ၣ်ဘၣ်ဂ့ၤ အဝဲန့ၣ်ယတူၢ်လိာ်ဒီးယသးဟ့အီၤ အဃိလဲၣ် နအိၣ်လၢပယီၤကီၢ်ဒီး မ့ၢ်မၤ free education န့ၣ် ခီမီ နကဘၣ်မၤဒၣ်ပယီၤတၢ်လီၤမး ခီမီ နကဘၣ်ကဲထီၣ်ပှၤထံဖိကီၢ်ဖိဝဲန့ၣ်ဒီး နကဖီၣ်ပယီၤ passport နဖီၣ်ပယီၤမ့ၣ်အူပတ့ၢ်န့ၣ် နကဘၣ်မၤပယီၤထံရူၢ်ကီၢ်သဲးလီၤမး အဝဲန့ၣ် ပှၤနမ့ၢ်မၤပယီၤထံရူၢ်ကီၢ်သဲးန့ၣ် မၤလိၤလိၤယါအံၤန့ၣ် အဝဲန့ၣ် မၤလိၤလိၤဖျါရှဲရှဲန့ၣ် အဝဲန့ၣ် အဂ့ၤကတၢၢ်လီၤမ့ၢ်ဧါ နဂီၢ်ဒုးတၢ်ဂ့ၢ်ကီယဲတဲမ့ၢ်လီၤ ခီဖျိလၢပယီၤဒုးန့ၣ် တၢ်ဂ့ၢ်ကီတခါလၢပှၤရဲၣ်န့ၣ် အ့ၣ်လိာ်သးဆူၣ် မ့ၢ်အ့ၣ်လိာ်သးလၢကတၢၢ်လၢဒုးသီယါသးမးန့ၣ် အကဲထီၣ်တၢ်ကီတၢ်ခဲ နအိၣ်လၢအကျါနာ်က့န့ၣ် တဘျီဃီန့ၣ် နကဲထီၣ်ပှၤန့ၣ် အကဲထီၣ်တၢ်ကီတၢ်ခဲ ကခဲလဲၤသးလၢပဖုမၤယံၤမးဒီး ပဖုမၤခ့သးန့ၣ် မၤဝံၤခ့သးန့ၣ် ခဲအခးလီၤ အအ့ၣ်လိာ်သးအခးလိာ်သးမး ကဲမး ကဲထီၣ်ကယါန့ၣ်မးနီၤ တခါလၢဆူညါတခါအီၤဒုးန့ၣ် ယကဲထီၣ်ပျးက့ၤသုတၢ်ဂီၤလၢအဂၤတခါအီၤဒုးန့ၣ် ဘၣ်ဃးဒီးလၢ 15 တဘ့ၣ်လီၤ. ခဲခဲန့ၣ် ပကထံၣ်ဝဲတၢ်ကရၢကရိခဲခဲလၢပှၤကညီဖိကျါ ပသ့ၣ်ညါတၢ်ကရၢကရိ, တၢ်ကရၢကရိန့ၣ် အိၣ်ဝဲဒၣ် တၢ ခံ သၢ လွံၢ် ယဲၢ် ဃုဖု, တၢ်ကရၢကရိဃုဖုန့ၣ် အတၢ်အိၣ်ဆၢထၢၣ်တနီၤဒ်သိးလိာ်သး, တနီၤတဒ်သိးလိာ်သးဘၣ်မးနီၤ. တၢတဖုန့ၣ် ယကတဲဘၣ်ဃး DKBA DKBA န့ၣ် အလီၤတဲာ်ဝဲဖဲလဲၣ် ယတဲမုၢ်ကီၢ်လၢ မုၢ်ကီၢ်လၢယပျးသုတဒူၣ်န့ၣ် အကဲဝဲဒၣ် full integration ကလီၤ ကဝဲဒၣ်လၢ integration လံ, full integration လံ. အဝဲန့ၣ် ပှၤဆူညါတဒူၣ်န့ၣ် ယကတဲဘၣ်ဃးဒီးန့ၣ် DKBA, DKBA န့ၣ် အကိးဝဲဒၣ်လၢ integration, တမ့ၢ် full integration ဘၣ်နီၤ ကနၣ်မ့ၢ်ထံ, ကိးဝဲ integration with ceasefire, အဝဲ DKBA န့ၣ် အမၤဝဲ အခီမီန့ၣ် အမ့ၢ်ဝဲလၢ non integration ဖုတလၢ်တဲဒၣ်ကမၣ် non integration with ceasefire မ့ၢ်နီၤ. တၢ်လၢ DKBA န့ၣ် အတကမၤဝဲဒၣ် အတကဲဝဲဒၣ် အတကိးလၢ အတတူၢ်လိာ်ဝဲဒၣ်လၢကကဲထီၣ်ဝဲပယီၤဘၣ်. အခီဝဲဒၣ်လၢကီၢ်လီၤကီၢ်လၢ non integration အတတူၢ်လိာ်ဝဲဒံးဘၣ်. ခီမီန့ၣ် မ့မ့ၢ်တလၢမ့ၢ်မၤဒၣ်လၢ integration လီၤန့ၣ် တက့ၢ်တခီ, အဝဲန့ၣ် DKBA နာ်က့န့ၣ် မၤတၢ်ပျုၢ်တၢ်ခးလီၤ အိၣ်မူဒ်သိး DKBA အိၣ်မူကစၢ်ကျီကစၢ်ကျါ နာ်က့မၤသကိးဒီးပယီၤလီၤ. မၤသကိးလီၤနဟါ တမ့ၢ်လၢကဲထီၣ်ဘၣ် ကနၣ်မ့ၢ်ထံနီၤ မၤသကိးလီၤ တမ့ၢ်လၢကပာ်သးလၢကကဲထီၣ်ဒံးဘၣ်. အဝဲန့ၣ် အတၢ်ကၠိန့ၣ်မးန့ၣ် တဒူၣ်မး ဆူညါတဒူၣ်အီၤဒ်န့ၣ် ပကွၢ်လၢ KNA, KNA အီၤဒ်ပသ့ၣ်ညါသိးမ့ၢ်ဒၣ် BGF မးနီၤ ကဲ BGF အဝဲန့ၣ် အကဲဝဲဒၣ် တၢ်တဒူၣ်ဝဲန့ၣ်လီၤဆီကီးလီၤကီးလၢ partial integration အခီမီလၢ BGF မး ပဆိကမိၣ်အီၤဒ်သိး BGF လီၤမးနီၤ. အခီမီန့ၣ် အနုာ်လီၤဝဲတကုာ်ပာ်တ့ၢ်လၢကစၢ်ဂီၢ်တကုာ်တၢ်ဒူၣ်ဂီၢ်န့ၣ် အဝဲန့ၣ် အခီမီန့ၣ် တၢ်လၢတၢ်ကဲဘျုးအိၣ်ယၤလဲၣ်န့ၣ် တၢ်လၢ BGF န့ၣ်ကဲ BGF တၢ်ကဲဘျုးန့ၣ် တဘျီဃီန့ၣ် နကဲထီၣ်ဝဲပယီၤတကုာ်ယဲ နကဲကစၢ်တကုာ်န့ၣ် တၢ်လၢကဲဘျုးကဲဖှိၣ်ယၤလၢ ကမျၢၢ်ထံဖိကီၢ်ဖိနာ်က့န့ၣ် အတဘၣ်စံၣ်ဘၣ်ဟးယဲဘၣ်. ခီမီတဘျီဃီန့ၣ် သုးန့ၣ်န့ၢ်ဘၣ်လါလဲယဲမးနီၤ အဝဲန့ၣ်တခါမးနီၤ အဝဲန့ၣ်ကဲထီၣ်ဝဲ ဒီးမ့မ့ၢ်လၢ DKBA ခီဒုန့ၣ် သုးခီဒုတန့ၢ်ဘၣ်လါလဲဘၣ်နီၤ ဖျါယၤန့ၣ် တန့ၢ်ဘၣ်လါလဲဘၣ် ဆၢထၢၣ်လၢကစၢ်စုကစၢ်ခီၣ်ဒီးမၤအီၣ်မၤအီဒၣ်ဝဲလီၤ. အဝဲန့ၣ်ကိးလၢ non integration ဘၣ် ceasefire ဘၣ်နာ်က့အတခါတပယီၤဘၣ်. လၢတဒူၣ်အီၤဒ်န့ၣ် အဝဲကဲဝဲဒၣ်လၢ partial integration လံ ဒ်သိး KNA DKBA BGF န့ၣ် ကဲဝဲဒၣ်လၢ partial integration န့ၣ် အဝဲန့ၣ် အဝဲတခါတပယီၤဘၣ် ဒီးကဲထီၣ်ပယီၤတကုာ် ဒီးခီဖျိကဲဘၣ်ပယီၤတကုာ်အဃိန့ၣ်ဒီး ပယီၤဟ့ၣ်အီၤဒီးလါဘုၣ်လါလဲ အဝဲန့ၣ် ခီမီန့ၣ် အကဲဘျုးကဲဖှိၣ်လၢထံဖိကီၢ်ဖိအဂီၢ် DKBA မ့ၢ် KNA မ့ၢ် BGF မ့ၢ်န့ၣ် အကဲဘျုးကဲဖှိၣ်စ့ၢ်ကီးလၢ ထံဖိကီၢ်ဖိအဂီၢ် လၢခီမီကမျၢၢ်တဘၣ်စံၣ်ဘၣ်ဟးဒီး ပှၤဆူညါတဒူၣ်လီၤန့ၣ် အဝဲန့ၣ်ကဲဝဲ DKBA လၢပမ့ၢ်ဝဲဒၣ်ကိးလၢကျိၣ်ထူဘီ လၢ benevolence မ့ၢ်ဝဲဒၣ် Democratic Karen Benevolence အဝဲ army ဝဲန့ၣ် အဝဲတဒူၣ်န့ၣ်ကဲဝဲဒၣ်လၢ non integration, non integration လၢအကဲ ceasefire မၤပတုာ်တၢ်ခးဒီးပယီၤ ဒီးပှၤသ့ၣ်တဖၣ်အီၤဒုဒီး ပတဲမၤတၢ်ကတိၤလၢလၢာ်န့ၣ် တမ့ၢ်လၢ တဒုးကဲထီၣ်တၢ်ကီတၢ်ခဲလၢထံဖိကီၢ်ဖိကမျၢၢ်လၢဘၣ်စံၣ်ဘၣ်ဟးယဲဘၣ် ခီဖျိလၢပတုာ်တၢ်ခးအဃိမ့ၢ်နီၤ ဒီးအဝဲန့ၣ်အိၣ်တဒူၣ်ဃီဒီးလၢ အဝဲဒၣ်လၢ PC နာ်က့ဒ်န့ၣ်လီၤမ့ၢ်နီၤ PC နာ်က့န့ၣ် အမၤဝဲဒၣ်လၢ non integration with ceasefire ခီမီလၢဟီၣ်ကဝီၤဒဲးန့ၣ် အိၣ်အီၣ်ဒၣ်ဝဲမၤဒၣ်ဝဲအီၣ်ဒၣ်ဝဲဒီး အတခးဒီးပှၤနီတဂၤဘၣ် ပာ်သးလၢ ခီမီန့ၣ် တၢ်သ့ၣ်တဖၣ်န့ၣ် နမ့ၢ်ကွၢ်ကဒါန့ၣ် တၢ်ကဲဘျုးကဲဖှိၣ်လၢကမျၢၢ်အိၣ်ဒ်လဲၣ်န့ၣ် ကမျၢၢ်တဘၣ်စံၣ်ဘၣ်ဟးဘၣ် ကမျၢၢ်တဘၣ်ကွၢ်ဆၢၣ်မဲာ် ကမျၢၢ်တဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ် အလီၢ်မ့ၢ်အိၣ်လၢဘၣ်လဲၤထံၣ်လိာ်သးဒီး ဖုဖုမ့ၢ်အီၤ ဖါတံၢ်မ့ၢ်အီၤလဲၤဒီး လဲၤထံၣ် လဲၤထံၣ်ဒီးတဲသကိးမ့ၢ်န့ၢ်ဒီး တဲသကိးမ့ၢ်တန့ၢ်ဘၣ်ဒီးဟဲက့ၤ မ့ၢ်ဧါ ပှၤမ့ၢ်တဲလဲၤဒီးလဲၤ လဲၤမ့ၢ်တဲကိးဟဲက့ၤဟဲက့ၤမ့ၢ် အဝဲန့ၣ် နမ့ၢ်ကွၢ်လၢ long term န့ၣ် မ့ၢ်ကွၢ်လၢကတီၢ်ယံာ်ဖီခိၣ်န့ၣ် အကဲဘျုးအိၣ်မး အကဲဘျုးအိၣ်ခီမီန့ၣ် မ့ၢ်လဲၣ် နမ့ၢ်တဂဲၤဆၢထၢၣ်လၢထံသဘျ့ကီၢ်သဘျ့ဘၣ်န့ၣ် ပှၤလၢအမၤတၢ်သ့ၣ်တဖၣ်အံၤန့ၣ် အဘၣ်ခဲလၢာ် အဝဲအဂ့ၤမး အကဲဘျုးလၢထံဖိကီၢ်ဖိအဂီၢ်မး ပှၤသ့ၣ်တဖၣ်အံၤ ပတဲလဲၣ် ယသးလၢ DKBA မ့ၢ်ဂ့ၤ PC မ့ၢ်ဂ့ၤ BGF မ့ၢ်ဂ့ၤန့ၣ် အဝဲန့ၣ်အကဲဘျုး ဘၣ်မနုၤဃိလဲၣ်န့ၣ် ကမျၢၢ်တဘၣ်စံၣ်ဘၣ်ဟးဘၣ် ကမျၢၢ်အိၣ်လၢကစၢ်ထံလီၢ်ကီၢ်ပူၤ ကမျၢၢ်အိၣ်လၢကစၢ်ဒူသဝီ ခီမီဒီး နမ့ၢ်သးတဲပယီၤဒီးနလဲၤတဲ ပယီၤမ့ၢ်တတူၢ်လိာ်ဘၣ်ဒီးနဟဲက့ၤ ပယီၤမ့ၢ်ခးနၤမးနခးဒီး ပယီၤမ့ၢ်တခးနၤအီၤဒီးနတခးဝဲန့ၣ်မး ခီမီန့ၣ် အကဲဘျုးကဲဖှိၣ်လၢထံဖိကီၢ်ဖိအဂီၢ်ဒီဒူၣ်ညါမး အဝဲန့ၣ် တကးမးနီၤ အဝဲန့ၣ် ပတဲမးလၢပှၤလွံၢ်ဒူၣ်အံၤဒုး okay လံ အဝဲန့ၣ် တဟ့ၣ်ကမျၢၢ်ထံဖိကီၢ်ဖိတၢ်ကီတၢ်ခဲဘၣ် နာ်က့ဒုး ဟ့ၣ်ဝဲ မ့ၢ်ဟ့ၣ်ဒံးက့တခါလၢ ဘၣ်သ့ၣ်လၢတၢ်ခိတၢ်သွဲတၢ်ကီတၢ်ခဲဒုး ခးခွဲဝဲဒၣ်လၢကျိာ်ကျါဒၣ်ဝဲ တၢ်ပှၤကညီတၢ်လီၢ်ပှၤကညီတၢ်အိၣ်သးဂၤလဲၤလၢဝ့ၢ်တဖျၢၣ်စီၤပၤတဂၤမး ခီ ခီမီ နမ့ၢ်အိၣ်ဘၣ်လၢ DKBA အဝ့ၢ်ဒီး နဘၣ်ဟ့ၣ် DKBA က့, နမ့ၢ်အိၣ်ဘၣ်လၢ PC အဝ့ၢ်ဒီး နဘၣ်လဲၤလၢ နဘၣ်ဟ့ၣ် PC က့, နမ့ၢ်အိၣ်ဘၣ်လၢ BGF အဝ့ၢ်ဒီး နဘၣ်ဟ့ၣ် BGF က့, ခီမီ တၢ်ခိတၢ်သွဲန့ၣ် အဝဲန့ၣ် အဒိ နမ့ၢ်အိၣ်လၢ KNU အဝ့ၢ်ဒီး နဘၣ်ဟ့ၣ် KNU က့, ခီမီဒီး နမ့ၢ်အိၣ်လၢ KTLA, KTLA အီၤဒီး တဲတဘၣ်လီၤတံၢ်လီၤဆဲးဒံးဘၣ်, မ့ၢ်အထၢတၢ်ခိတၢ်သွဲဖးရၤလံဒီး တဲတဘၣ်ဘၣ်, အဝဲ KTLA အဝဲဒၣ်အဝဲန့ၣ်မ့ၢ် အဃိန့ၣ်ဒီး အဝဲန့ၣ်တခါ ပှၤလွံၢ်ဒူၣ်န့ၣ် အိၣ်ဝဲဒၣ်လၢ non integration with ceasefire တကဲထီၣ်ပယီၤဘၣ်, ပတုာ်တၢ်ဒုး, ပတုာ်တၢ်ဒုး, ပတုာ်တၢ်ဒုးတၢ်ယၤဒီးမၤသကိးဒီးပယီၤ, တကဲထီၣ်ပယီၤဘၣ် မ့ၢ်နမၤသကိးလီၤ, မၤသကိး, ဆူညါတဒူၣ်အီၤဒုန့ၣ် ယကတဲဘၣ်ဃးက့ၤလၢ KTLA ဒီး မ့ၢ် KTLA အီၤဒုန့ၣ် အဝဲန့ၣ် အိၣ်ဝဲဒၣ်လၢကိၤလၤဝါကိးဝဲဒၣ်လၢ non integration with confrontation, တၢ်လၢ KTLA အီၤဒုန့ၣ် တၢ်အိၣ်ဆၢထၢၣ်န့ၣ် မ့ၢ်ကွၢ်ဃဲန့ၣ် အတနုာ်လီၤကဲထီၣ်ပယီၤဘၣ်တဘျီဃီန့ၣ် ခီမီန့ၣ် တၢ်ခွဲးတၢ်ယာ်မ့ၢ်အိၣ်အကျိချံမိၢ်န့ၣ် အခးပယီၤလီၤ, အဒူၣ်အံၤ အလဲၤသးယါန့ၣ်မး, ဒီး တၢ်အိၣ်ဆၢထၢၣ်ဃီဒုန့ၣ် ပတလီၤတံၢ်လီၤဆဲးယ့ၢ်ဘၣ်, တဘျီခီဒီး ပနၢ်ဟူတဲဝဲလၢဆၢထၢၣ်ဝဲဒၣ်လၢ ထံသဘျ့ကီၢ်သဘျ့ယ့ၢ် နာ်က့မ့ၢ်ကွၢ်လၢအကွဲးလံာ်ကွဲးလဲၢ်အီၤဒု အတၢ်န့ၣ်ဟဲထီၣ်တဘျီကိးဝဲဒၣ်လၢ Karen State တဘျီဘျီ, လၢ state government တဘျီဘျီ, လၢ တမ့ၢ်အသိးလၢထံကီၢ်ပဒိၣ်ပပှၢ်ယ့ၢ်ဘၣ်မး, အိၣ်ပာ်လီၤသးလၢအသူၣ်အီၤဒီးပဒိၣ်ပပှၢ်တဒူၣ်ယ့ၢ်မးနီၤ, တၢ်လၢ KTLA န့ၣ် နာ်က့မ့မ့ၢ်လၢ ပှၤ မ့မ့ၢ်သိးလၢ DKBA မ့ၢ်ဂ့ၤ BGF မ့ၢ်ဂ့ၤ PC မ့ၢ်ဂ့ၤ ပှၤဒူၣ်အီၤဒီးတၢ်အိၣ်ဆၢထၢၣ်န့ၣ် ဖျါဆှဲလၢ ပကမၤလၢပကျိာ်ပအီၣ်လၢပကျိာ်လီၤ. အဝဲန့ၣ် တၢ်အိၣ်ဆၢထၢၣ်အီၤဒီးဂ့ၤတမံၤအံၤ သုမ့ၢ်တခးပှၤဘၣ် ပတခးသုဘၣ်, ပမၤလၢပအီၣ်ကစၢ်ပအီၣ်လၢကစၢ်လီၤ ပမၤတနံၤဂီၢ်တနံၤဂီၢ်လီၤ. အဝဲန့ၣ် အတၢ်အိၣ်ဆၢထၢၣ်ယၤန့ၣ် ရှင်းလီၤမးတၢ်ဒူၣ်န့ၣ်, ခီမီန့ၣ် ခီမီပယီၤမ့ၢ်တခးဘၣ်ဝဲတခးဝဲယ့ၢ်ဘၣ်, ပယီၤမ့ၢ်ခးဒီးကခးဝဲယ့ၢ် ယၤန့ၣ်လီၤ. တၢ်န့ၣ်ယိယိဖိလီၤမး, မ့မ့ၢ်လၢ KTLA အီၤဒုန့ၣ် မၤသးလၢဝဲ အသီၣ်အသဲအီၤဒုန့ၣ် ကမၤဝဲထံသဘျ့ကီၢ်သဘျ့လိၤလိၤယ့ၢ်, နမ့ၢ်ကွၢ်လၢပှၤတီခိၣ်ရိၣ်မဲ KTLA တနီၤနီၤအီၤဒုန့ၣ် အကဲ federal ကစၢ်အံၤလီၤ. ခီမီလၢပှၤလၢအထုးပျံၤ, ပှၤလၢအထုးပျံၤ, ပှၤလၢအထုးဆှီၣ်ထုးပျံၤ, ပှၤလၢအစွဲတၢ်ဂီၤတၢ်ဖီၣ်န့ၣ် အကဲဝဲ federal ကစၢ်အံၤလီၤ. ဒီးပှၤလၢအတီခိၣ်ရိၣ်မဲ KTLA တနီၤနီၤနာ်က့န့ၣ် မ့ၢ်ကွၢ်ကဲန့ၣ်, အဃိန့ၣ်ဒီးအဝဲန့ၣ် ဘၣ်ဃးလၢ KTLA တၢ်အီၤဒုန့ၣ် အဝဲန့ၣ်အီၤဒုန့ၣ် အလဲၤဝဲဒၣ်လၢ confrontation လၢတၢ်ဒုးတၢ်ယၤမဲာ်သၣ်, မ့ၢ်တဲတၢ်ကတိၤလၢလၢာ်န့ၣ် လၢတၢ်မၤသကိးဒီးပယီၤအီၤဒုတအိၣ်ဘၣ်န့ၣ် လဲၤဝဲလၢတၢ်ဒုးတၢ်ယၤမးနီၤ. ပတဲမးလၢမ့မ့ၢ်လၢပှၤဝဲလွံၢ်ဒူၣ်ဒုမၤသကိးလၢပယီၤဒုမၤသကိးလီၤ. နာ်က့လၢကကဲထီၣ်ပယီၤဒုတကဲထီၣ်ဘၣ် အဝဲဒၣ် မ့ၢ်ကဲထီၣ်ဝဲလၢ မ့မ့ၢ်လၢ BGF တဒူၣ်အီၤဒုကဲထီၣ်ဝဲတကၢး ပာ်တ့ၢ်ဝဲတကၢးယဲန့ၣ်မးနီၤ. အဃိန့ၣ်ဒီးအဝဲန့ၣ် မ့မ့ၢ်လၢ KTLA အဃိန့ၣ်ဒီး KTLA နာ်က့န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အဒုးကဲထီၣ်ဝဲထံတၢ်ကီတၢ်ခဲလၢထံဖိကီၢ်ဖိအဂီၢ်သ့မး. ဘၣ်မနုၤလဲၣ် ပမ့ၢ်ကွၢ်လၢပှၤကညီတၢ်ဒုးတၢ်ယၤအဖီခိၣ်န့ၣ် အလဲၤခးပယီၤဒီးကမျၢၢ်ဘၣ်စံၣ်လီၤ. ပှၤဟဲခးအီၤဒီးကမျၢၢ်ဘၣ်စံၣ်လီၤ. တၢ်လၢပယီၤဒုတမျိုးယဲ, ပယီၤဒုတုၤလၢအဝဲခးနၤလီၤ အဝဲဒွးဘၣ် ထံဖိကီၢ်ဖိမတၤလၢအဝဲကျၢၤဘၣ်. ပယီၤန့ၣ် တုၤလၢခးနၤဘျီလၢဃုာ်ဒီးနထိၣ်ဒ့ၣ်ဒီးနထိၣ်တၢ်ဒီးနကျီၢ်ပနၢ်ဝဲယါကၠီၣ် ခီမီန့ၣ် အမ့ၢ်ထံၣ်နခီၣ်လီၤသ့ၣ်ဝဲခးဃုာ်န့ၣ်နခီၣ်လီၤခဲလၢာ် ပယီၤတုၤလၢမ့ၢ်ခးနၤ ဒူဖိတဝီဖိတလိၣ်တဲဘၣ်ပယီၤန့ၣ် မ့ၢ်ခးနၤန့ၣ် ထံၣ်နခီၣ်လီၤသ့ၣ်ဝဲခးဝဲလၢကၠီပျီယဲတဲသု. အဝဲန့ၣ်ပယီၤန့ၣ် အဝဲ အတၢ်ဒုးတၢ်ယၤန့ၣ် ပာ်ဝဲယါန့ၣ်မးနီၤ ခီမီန့ၣ် အတၢ်ဒုးတၢ်ယၤန့ၣ် အဝဲပာ်လီၤဃာ်ဝဲယါန့ၣ် ပှၤတဂၤနမ့ၢ်တထံၣ်ကစၢ်နၤ နထံၣ်ခီၣ်လီၤသ့ၣ်နဘၣ်ခးခဲလၢာ်လီၤ. အပတီၢ်လၢန့ၣ်ယါမး အဃိန့ၣ် နမ့ၢ်ထိၣ်ဖိဆီဖိကျီၢ်ဖိမတၤဖိ ဒူသဝီဒီးနလိၣ်တဲလၢၤဘၣ်တၢ်ခါန့ၣ် အဝဲန့ၣ်ပယီၤန့ၣ် အဝဲပာ်ဃာ်ယါန့ၣ်ဝံၤလံ. အဃိန့ၣ်ဒီး အဝဲဒၣ်န့ၣ် နာ်က့န့ၣ် ပတဲမးလၢတၢ်ကတိၤလၢလၢာ်န့ၣ် KTLA နာ်က့န့ၣ် ဟ့ၣ်တၢ်ကီတၢ်ခဲလၢထံဖိကီၢ်ဖိမျၢၢ်န့ၣ် အဝဲန့ၣ်ကဲထီၣ်သးသ့လီၤ. အဃိန့ၣ် ခီမီန့ၣ် ဒ်သိးလၢတၢ်ဒုးတၢ်ယၤမ့ၢ်ကဲထီၣ်ဒီး ပှၤလဲၤခးပယီၤဝံၤဒီး စံၣ်လီၤဒီးပယီၤဟဲခးကဒါလီၤ ဘၣ်က့ၤလၢထံဖိကီၢ်ဖိကမျၢၢ်မးဝဲန့ၣ် အဝဲန့ၣ်ကဲ confrontation မးနီၤ. နာ်က့ KTLA အီၤဒုးဖျါလၢ အါတက့ၢ်ဒီးအတဲတၢ်အါလၢထံသဘျ့ကီၢ်သဘျ့မး ပှၤတၢ်န့ၣ် ယဒ်သိးယတဲလီၤလၢပှၤတီခိၣ်ရိၣ်မဲတနီၤဒီး ပှၤတီခိၣ်ရိၣ်မဲတနီၤဒီး အိၣ်ဆၢလၢကီၢ်ပယီၤ federal လၢမ့ၢ်ဝဲကီၢ်ပယီၤတၢ်အိၣ်ဃုာ်အီၣ်ဃုာ်မး နာ်က့လၢအပှၤကျါဒီး အါတက့ၢ်လၢအဆၢလၢထံသဘျ့ကီၢ်သဘျ့ တၢ်ထံသဘျ့ကီၢ်သဘျ့မးနီၤ. အဝဲန့ၣ်ဆူညါတခါဒီးလၢ KNU, KNU အီၤဒုးန့ၣ် လၢ KNU ဖီလာ်အီၤန့ၣ် အိၣ်ဝဲဒီး KNLA ဒီး KNDO မ့မ့ၢ်လၢ KNU အီၤဒုး ခဲခဲအီၤဒုး မ့မ့ၢ်နၢ်ဟူလၢ KNU ပှၤတၢ်အိၣ်ဆၢထၢၣ်ကျဲဒီး မ့မ့ၢ်နၢ်လၢ KNU ပှၤတီခိၣ်ရိၣ်မဲ KNU အါဂၤဒီး အဝဲတဲဒၣ်လၢ ကီၢ်ပယီၤ federal တၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤ federal လီၤ. ဒီးတဘျီဃီန့ၣ် KNU န့ၣ် အမၤအကဲဝဲဒၣ် non integration ယဲ လၢ ပတဲမးလၢ non integration with confrontation KNU န့ၣ် အပာ်သးလၢအတကဲထီၣ်ပယီၤဘၣ်, အခးပယီၤ တဘျီဃီန့ၣ် အဝဲတဲလၢကအိၣ်ဃုာ်ဒီးပယီၤယဲ, အဝဲန့ၣ် အဖျါ ခီမ့ၢ်တၢ်တခါန့ၣ်ဒုး လီၤဆိကမိၣ်ယဲမး ခီမး တၢ်လၢကီၢ်ပယီၤ federal န့ၣ် တၢ်လၢကီၢ်ပယီၤ တၢ်လၢ federal ဘၢမးန့ၣ် တၢ်အိၣ်ဃုာ်အီၣ်ဃုာ်ဒီးပယီၤ အတပာ်သးလၢအတကဲထီၣ်ပယီၤယဲဘၣ် non integration ခဲခဲန့ၣ် အကဲထီၣ်ပယီၤယဲဘၣ်, အခးပယီၤက့ၤ အဝဲတဲဝဲလၢကအိၣ်ဃုာ်ဒီးပယီၤက့ၤ, အဃိန့ၣ်ဒီး အတၢ်န့ၣ်အီၤဒုး လီၤဆိကမိၣ်ယဲ လီၤအဆိၣ်ယဲမး, အဝဲန့ၣ်တခါဒီး ပမ့ၢ်ကွၢ်နာ်က့န့ၣ် KNU ဒီး KTLA န့ၣ် အတလီၤဆီလိာ်သးလၢအကိၢ်ဘၣ်, ဒီးပှၤသ့ၣ်တဖၣ်န့ၣ် အိၣ်ဝဲဒၣ် confrontation န့ၣ် အိၣ်လၢ ခီမီမ့ၢ်ထံၣ်ပယီၤဒီးကခးပယီၤလီၤ ပှၤသ့ၣ်တဖၣ်အံၤ တၢ်ခွဲးတၢ်ယာ်မ့ၢ်အိၣ်တစဲးဒီးကခးပယီၤတစဲးလီၤ. အလဲၤသးယဲန့ၣ်မး တၢ်အိၣ်သးအဃိန့ၣ်ဒီး အဝဲန့ၣ်အကဲထီၣ်ဝဲတၢ်ကီတၢ်ခဲလၢထံဖိကီၢ်ဖိကမျၢၢ်န့ၣ် ထီဘိယ့ၢ်လီၤ ခီမီလဲၤခးပယီၤ ဘျီဒီး လဲၤခးပယီၤ ခးမ့ၢ်တနၢၤဘၣ်ကံကပယီၤဟဲခးကဒါကမျၢၢ် ပခးဒၣ်လၢဘၣ်က့ၤထံဖိကီၢ်ဖိကမျၢၢ် အခီမီန့ၣ် ပတဲတၢ်ကတိၤလၢလၢာ်န့ၣ် အဝဲကဲထီၣ်တၢ်ကီတၢ်ခဲမး တၢ်သ့ၣ်တဖၣ်န့ၣ် အလဲၤခးပယီၤဒီး ကမျၢၢ်ဘၣ်နာ် ပယီၤဟဲခးအီၤဒီးကမျၢၢ်ဘၣ်နာ်မး အလဲၤသးယဲန့ၣ်မး အဝဲန့ၣ် ကမျၢၢ်န့ၣ် ဘၣ်စံၣ်ဘၣ်ဟး ဟံၣ်ဃီအူဂီၢ်ကဲၤထီၣ်န့ၣ် အဝဲန့ၣ် တၢ်နံၣ် 60 70 အတီၢ်ပူၤန့ၣ် အလဲၤဝဲဒ်န့ၣ်ပိာ်မးလီၤမး. အခီမီန့ၣ် အဝဲန့ၣ် ဝဲလၢ KNU အတၢ်န့ၣ်လဲၤယါန့ၣ် အဃိန့ၣ်ဒီး ပမ့ၢ်ကွၢ်ဂဲၤဃဲၤဂၤလၢပှၤကညီတၢ်အိၣ် အဃိန့ၣ် ပှၤကညီတၢ်အိၣ်သးန့ၣ် ကဘၣ်ဆၢတဲာ်ဝဲတခါခါလၢ အကြၢးမၤဝဲ မ့ၢ်မၤဝဲဒၣ်လၢ အကြၢးမၤဝဲတခါခါမး အခီမီန့ၣ် အစှၤကတၢၢ်န့ၣ် ယတၢ်ထံၣ်န့ၣ် အစှၤကတၢၢ်လၢ မ့ၢ်ပာ်သးလၢတလီၢ်ကီၢ်ထံသဘျ့ကီၢ်သဘျ့ဘၣ် ကအိၣ်ဃုာ်အီၣ်ဃုာ်ဒီးပယီၤန့ၣ် အမ့ၢ်မၤဒ်သိး DKBA BGF PC မၤဝဲန့ၣ် အဂ့ၤတကမၣ်ဘၣ်. ခီမီနအိၣ်ဒီးနကစၢ်သုးဒၣ်ဝဲက့ၤ တဘျီဃီဒီးနတဲသကိးဒီးပယီၤန့ၣ် တဲမ့ၢ်န့ၢ်ဒီးတဲ ပယီၤဒုဒီး နတဲမ့ၢ်တန့ၢ်ဘၣ်ဒီးနဟဲက့ၤ ပယီၤမ့ၢ်ခးနၤဒီးနခး မ့ၢ်တခးတလိၣ်ခးဘၣ်. ခီမီန့ၣ် နကအိၣ်ဃုာ်အီၣ်ဃုာ်လၢထံကီၢ်တဘ့ၣ်ဃီလီၤအဃိန့ၣ် အလီၢ်တအိၣ်လၢနကဘၣ်မၤသံမၤဝီလိာ်သးဘၣ်ဒီး အဂၤတမံၤတၢ်လၢတၢ်အိၣ်ဃုာ်အီၣ်ဃုာ်န့ၣ် ပယီၤသုးန့ၣ် အိၣ်သ့ကိးတီၤဒဲးလီၤ. အိၣ်လၢသုးမွဲကျိကၢၢ်ခိၣ်အသ့ အိၣ်တအိၣ်တလိၣ်အိၣ်သ့ဝးဝးလီၤမး တၢ်နကအိၣ်ဃုာ်အီၣ်ဃုာ်လီၤမး. အဝဲန့ၣ် အလဲၤသးအဝဲတၢ်အိၣ်ဃုာ်အီၣ်ဃုာ်လဲၤယါန့ၣ်မး တၢ်မၤဒီးပှၤတနီၤတဲကသူၣ်ထီၣ်မတၤဒုမတၤဒုကမၤမ့ၢ်နာ်က့ အဝဲန့ၣ် ပမ့ၢ်တဲမးလၢ တၢ်အိၣ်ဃုာ်အီၣ်ဃုာ်အတၢ်ဂ့ၢ်မိၢ်ပှၢ်န့ၣ် ခီမီအိၣ်တလိၣ်ဃီတလိၣ်ဃီလီၤ. တၢ်မၤလၢကအိၣ်တလိၣ်ဃီတလိၣ်ဃီဝဲပိၢ်စၢ်ယါလီၤန့ၣ် အကဘၣ်တဲသကိးဝဲန့ၣ် ပှဲၤနံၣ်ပှဲၤလါဝဲတသ့ၣ်ညါဘၣ်မ့ၢ်ဧါ. အဃိန့ၣ် အဂ့ၤကတၢၢ်လၢပတုာ်တၢ်ဒုးတၢ်ယၤဒီး တဲသကိး မ့ၢ်ဧါ. တၢ်မၤဒီးတၢ်ဂ့ၢ်ကီအိၣ်မးခဲခဲ ခီဖျိလၢပယီၤကဒဲကဒဲအ့ၣ်လိာ်သး ခီဖျိလၢပယီၤကဒဲကဒဲန့ၣ် ဂုၢ်တၢ်စိတၢ်ကမီၤအဃိန့ၣ် ကဲထီၣ်တၢ်ဂ့ၢ်ကီတခါမး. အဃိန့ၣ် ပမ့ၢ်ကွၢ်က့ၤလၢပယီၤကဒဲကဒဲအ့ၣ်လိာ်သးခဲခဲအံၤန့ၣ် အဝဲဒၣ် အကဲဘျုးကဲဖှိၣ်ယသး ပှၤလၢအကဲဝဲဒၣ်ယ DKBA မ့ၢ်ဂ့ၤ PC မ့ၢ်ဂ့ၤ ဒ်သိးလၢ BGF မ့ၢ်ဂ့ၤ ပကိးလၢ KNLA မ့ၢ်သး ပှၤသ့ၣ်တဖၣ်န့ၣ် အကဲဘျုးကဲဖှိၣ်လီၤ မ့ၢ်လဲၣ်. အလၢဟီၣ်ကဝီၤန့ၣ် ပတဲလဲၣ် တၢ်ဒုးတၢ်ယၤတအိၣ်ဘၣ်ဒီး ကမျၢၢ်နာ်က့န့ၣ် တဘၣ်စံၣ်ဘၣ်ဟးဘၣ်. နာ်က့ယသးလၢပှၤအိၣ်ယသးလၢ ပတဲဒိ KND KTLA မ့ၢ်ဂ့ၤ ယသးလၢ KNU မ့ၢ်ဂ့ၤန့ၣ် အဝဲန့ၣ်ဟီၣ်ကဝီၤန့ၣ် အိၣ်ဒီးတၢ်ဒုးတၢ်ယၤ အါတက့ၢ်အိၣ်လၢတၢ်ဒုးတၢ်ယၤလီၤန့ၣ် ကမျၢၢ်ဘၣ်စံၣ်ဘၣ်ဟးဘၣ်သံဘၣ်ပှၢ်ဒီဒူၣ်မးန့ၣ် အဝဲန့ၣ် တမ့ၢ်တၢ်လၢအကဲဘျုးကဲဖှိၣ်လၢထံဖိကီၢ်ဖိအဂီၢ်ဘၣ်. မ့မ့ၢ်လၢ KTLA အီၤဒီး အအိၣ်စှၤအိၣ်တစဲးဖိအပၢၢ်ထီၣ်သီဒီးအီၤဒီး တဝဲတဲလဲၣ် တထဲန့ၣ်တၢ်ဒံးဘၣ်. မ့မ့ၢ်လၢ KNU ဟီၣ်ကဝီၤ လၢ KNU ဒီး ကမျၢၢ်တၢ်ဒုးတၢ်ယၤအိၣ်အါဒီး ကမျၢၢ်ထံဖိကီၢ်ဖိဒီး ဘၣ်သံဘၣ်ပှၢ်အါမး. အဝဲန့ၣ်မ့ၢ်ဒၣ်တခါလၢပဘၣ်ဆိကမိၣ်အီၤမး ခါဆူညါန့ၣ် ပှၤကညီဖိန့ၣ် နကခးစံၣ်ပယီၤ ခးစံၣ် ခးစံၣ် ခးစံၣ်ယဲန့ၣ် အခီပညီတအိၣ်ဘၣ်. အဝဲန့ၣ်မ့ၢ်ကွၢ်က့ၤလၢအကတီၢ်ယံာ်န့ၣ်မးနီၤ. မ့ၢ်ဘျီန့ၣ် နမ့ၢ်ကွၢ်က့ၤ နလဲၤခးပယီၤဒီး ကမျၢၢ်ဘၣ်နာ် ပယီၤဟဲခးနၤဒီး ကမျၢၢ်ဘၣ်နာ်န့ၣ် အဝဲတကဲဘျုးကဲဖှိၣ်စ့ၢ်ကီးလၢကမျၢၢ်အဂီၢ်ဘၣ်. အခီပညီန့ၣ် နမ့ၢ်အဲၣ်ဒိးတဲလၢ နမ့ၢ်တဲလၢနကမၤလၢကမျၢၢ်အဂီၢ်န့ၣ် နကဘၣ်တၢ်ခဲလၢာ်န့ၣ် ကမျၢၢ်ကဘၣ်မ့ၢ်နီၣ်ဂံၢ်တၢမး. အဃိန့ၣ် ပမ့ၢ်ကွၢ်လၢ DKBA PC ဒီး BGF ဒီးပတဲမးလၢ KNA မ့ၢ်န့ၣ်အမၤန့ၣ် ခဲခဲန့ၣ် အတၢ်လၢအမၤသ့ၣ်တဖၣ်န့ၣ် အကဘၣ်ဒိဆါကမျၢၢ်န့ၣ်တအိၣ်ဘၣ်. ဒိၣ်ဒိၣ်မုၢ်မုၢ်မး ဘၣ်ဒိဆါဒ်ကအိၣ်လီၤမး ဘၣ်သ့ၣ်လၢတၢ်မၤမုၢ်ကျိၤကွၢ် လၢဟီၣ်ခိၣ်ကပ့ၤယၤဒ်ကအိၣ်ဒၣ်န့ၣ် အကဘၣ်ဒိဆါကမျၢၢ်ဒိၣ်ဒိၣ်မုၢ်မုၢ်ဒ်ဒၣ်လၢကဘၣ်သံဘၣ်ပှၢ် ကဘၣ်စံၣ်ဘၣ်ဟး ကဘၣ်ဟးတၢ်ကလၢၤဒူသဝီတအိၣ်ဘၣ်မး. ပမ့ၢ်ကွၢ်သိးလၢပှၤလွံၢ်ဒူၣ်အမၤတၢ် ဒီးပမ့ၢ်က့ၤကွၢ်ကဒါက့ၤဒီးလၢအဝဲတဒူၣ်ဃီဒုဒီးန့ၣ် က့ၤကွၢ်ကဒါဒီးလၢအဝဲတဒူၣ်ဒီး က့ၤကွၢ်ကဒါဒီးလၢပဖု လၢအဝဲပှၤကညီဒုရှင်းလီၤမး မ့ၢ်လၢပှၤကညီလၢယိၤကီၢ်တပၤဒီး ပှၤကညီလၢယိၤကီၢ်တပၤဒီးရှင်းလီၤ အဝဲန့ၣ် မၤလၢ full integration ဒီးခီမီန့ၣ်ဂဲၤလိာ် ဆီတလဲတၢ်လၢဘျီၣ်ဒိၣ်ပူၤဒီး မ့ၢ်ယိၤဂ့ၤတခါလၢ ယိၤကီၢ်ဒုတၢ်ကဲဘျုးကဲဖှိၣ်ယၤလဲၣ် ယိၤကဒဲကဒဲဒီး တဲအပူၣ်အါလိာ်သးအဂုာ်လၢတၢ်စိတၢ်ကမီၤန့ၣ် အတဒုးလိာ်သးဘၣ်. အဝဲန့ၣ်မ့ၢ်တၢ်ဂ့ၤတခါဘၣ်ဒီး ယိၤန့ၣ်မ့ၢ်ကဒဲကဒဲမ့ၢ်ဒုးလိာ်သးန့ၣ် ပှၤကညီနာ်က့အိၣ်လၢယိၤကျါဒီးကဘၣ်ဒုးလိာ်သးအံၤလီၤ. အတလီၤဆီဒီးကီၢ်ပယီၤဘၣ်မးနီၤ. အဒိသိးကီၢ်အမဲရကၤန့ၣ် လၢအပူၤကွံာ်နာ်က့န့ၣ် အမဲရကၤန့ၣ် ဒုးလိာ်သးယ့ၣ် အဃိန့ၣ် Republican Democrat န့ၣ် ဒုးလိာ်သးဝံၤတဘျီလံ. အဃိန့ၣ် ပှၤကညီဖိန့ၣ် အိၣ်လၢအမဲရကၤဒီး Republican အဝဲ Democrat န့ၣ် မ့ၢ်ဒုးလိာ်သးယၤ ပှၤကညီန့ၣ်ကဘၣ်ဒုးလိာ်သးလီၤ. အဃိန့ၣ်ဒုး ပှၤအိၣ်လၢ သုမ့ၢ်အိၣ်လၢ state ပှဲၤဘ့ၣ်လဲၣ် သုမ့ၢ်ကွၢ်လီၤန့ၣ် သုသ့ၣ်ညါလီၤ. သုအိၣ် state န့ၣ် မ့ၢ် Republican မ့ၢ် Democrat န့ၣ် သုထံၣ်လီၤ. အဃိန့ၣ် ပှၤကညီအဝဲန့ၣ် ကီၢ်အမဲရကၤဒုး တၢ်ဒုးတၢ်ယၤမ့ၢ်ကဲထီၣ်ထံလီၢ်ကီၢ်ပူၤဒၣ် မ့ၢ်ကဲထီၣ်လၢ Democrat Republican မ့ၢ်ဒုးလိာ်သးန့ၣ် ပှၤကညီဖိန့ၣ် ကဘၣ်ဒုးလိာ်သးလီၤ. မ့ၢ်လၢနအိၣ်လၢ ပှၤလၢအိၣ်လၢ Republican state ရဲၣ်န့ၣ်ဒီး အကဘၣ်အိၣ်လၢ Republican တခီပၤန့ၣ် ပှၤလၢအိၣ် Democrat တခီပၤ state အကီၢ်စဲၣ်တဖၣ်န့ၣ်ဒီး အိၣ်လၢ Republican ကီၢ်စဲၣ်ပူၤဒီး ဘၣ်ဒုးလိာ်သးလီၤဝဲန့ၣ်. မ့ၢ်အဃိန့ၣ် လၢအပူၤကွံာ်န့ၣ် ဒုးလိာ်သးဝံၤတဘျီလံမး. နာ်က့ဒီး ပဆၢမုၢ်လၢ်လၢတဒုးလိာ်သး ဒုးလိာ်သးလၢတဂ့ၤ. ခီမီဒီး မ့ၢ်ဒုးလိာ်သးဒုးနၤ မ့ၢ်အ့ၣ်လိာ်သးလၢကလံၤကျါ အ့ၣ်လိာ်သးလၢ YouTube ပူၤ Facebook ပူၤ အ့ၣ်လိာ်သးလၢ Twitter ပူၤ အ့ၣ်လိာ်သးလၢ White House လၢကလံၤကျါန့ၣ် အ့ၣ်ဒၣ်ဝဲတတ့ၢ်တၢ်ဂၤန့ၣ်လိၣ်ဘၣ်. အမ့ၢ်တဒုးလိာ်သးနီၢ်ကီၢ်ကၢ်ဘၣ်န့ၣ် မ့ၢ်ဒုးလိာ်သးဒီးနး ကဲကဲ အဃိန့ၣ် ဒ်သိးလၢယိၤကီၢ်န့ၣ် တၢ်ကဲဘျုးကဲဖှိၣ်တခါလၢယိၤန့ၣ် အတဒုးလိာ်သးဘၣ် အ့ၣ်လိာ်သး, မ့ၢ်အ့ၣ်လိာ်သးအိၣ်တဲအါတဲပူၣ်လိာ်သးဝဲတဘျီဃီလၢ ကူၣ်သံကူၣ်ဆါလိာ်သးရၣ်ဝဲမၤကထံခီဂ့ၢ်န့ၣ် နာ်က့ ခီဖျိလၢတဒုးလိာ်သးအဃိန့ၣ် အကဲဘျုးကဲဖှိၣ် အဝဲန့ၣ်တခါမ့ၢ်နီၤ, အဝဲန့ၣ်တခါဒီး အဝဲန့ၣ် အဃိန့ၣ် ခဲခဲအံၤဒ်န့ၣ် ပှၤလၢအဘၣ်ဒိဆါကတၢၢ်ဝဲန့ၣ် ယဲသိးလၢပဖုမါ ပဖုမါဝဲခဲသး အဝဲန့ၣ်အိၣ်လၢပယီၤဃီဒီးမၤဝဲ full integration နာ်က့ခီဖျိလၢပယီၤကဒဲကဒဲဒုးလိာ်သး အ့ၣ်လိာ်သးဝးလိာ်သး အူဝဲတၢ်စိတၢ်ကမီၤအဃိဒီး အဝဲအီၤဒုးအိၣ်ဝဲဒၣ်လၢ အောင်ဆန်းစုကြည် အိၣ်တခီပၤဒီး အဃိန့ၣ်ဒီး ခဲခဲန့ၣ် ပဖုမါယ့ၢ်မီၤဒီး ပဖုမါဝဲခဲသးဒီး ပဖုမါယ့ၢ်မီၤန့ၣ် တၢ်ခံဂၤန့ၣ် ဘၣ်တဒးလီၤဝဲသးန့ၣ် အဃိန့ၣ်ဒီး ပမၤတဘၣ်ဘၣ်တၢ်တခါန့ၣ် အဃိန့ၣ် ဘၣ်ဃးလၢထံဂ့ၢ်ကီၢ်ဂ့ၢ်တၢ်မၤန့ၣ် နမ့ၢ်မၤနဘၣ်ဆိကမိၣ်မ့ၢ်လီၤတံၢ်လီၤဆဲး မ့ၢ်နမ့ၢ်မၤနါကၠိနါကၠိန့ၣ် ကဲထီၣ်တၢ်မၤနးမၤဖှီၣ်ဝဲဒၣ်ကမျၢၢ်သ့ၣ်တဖၣ်လီၤမ့ၢ်နီၤ. အဃိဒီးပှၤခံဂၤအံၤန့ၣ်ဒုး အဝဲပဖုမါယ့ၢ်မီၤ နမ့ၢ်ကနၣ်လၢပဖုမါယ့ၢ်မီၤအဖှဲးဒီး နမ့ၢ်ကနၣ်လၢပဖုမါဝဲခဲသးအဖှဲးဒီး ပဖုမါဝဲယ့ၢ်မီၤဒီး ကဒံဂၤခါအံၤလီၤ. ကဘၣ်ဒံလၢနပံၤဒီးမးမးလီၤ ကဘၣ်စံၣ်မးမးလီၤ. နမ့ၢ်လဲၤကနၣ်ဒီးလၢပဖုမါဝဲမါယ့ၢ်မီၤအဖှဲးဒီး ပဆ့ၣ်နီၤလၢနပံၤဒီး နဟဲမ့ၢ်ဘူၣ်ဒီးဟဲယၤ သုဟဲလိၤလိၤကတုၤဒုး နပံၤဒီး သုဟဲလိၤလိၤကတုၤဒုး သုကမၤလီၤ သုကလီၤမၢ်ကၢ်ဖးအါညါကါ အဝဲန့ၣ်မ့ၢ်ကနၣ်လၢဖုမါယ့ၢ်မီၤအဖှဲးအီၤဒီးတဲဝဲယါန့ၣ်မး အဝဲန့ၣ် မ့ၢ် အဝဲန့ၣ် အဝဲန့ၣ် ထံရူၢ်ကီၢ်သး နမ့ၢ်လဲၤကနၣ်လၢပဖုမါဝဲခဲသးအဖှဲးအီၤဒီး ဝဲ နပံၤဒီးန့ၣ်ဒုး တၢ်ဒ်တနံၣ်ဘၣ်န့ၣ် ကဘၣ်လွဲၤနၤ ကဘၣ်ကၢထီၣ်ခံဂၤနၤ အဝဲန့ၣ်မ့ၢ်နီၤ အဝဲန့ၣ် တၢ်လၢယအဲၣ်ဒိးတဲသု တၢ်လၢကဲသးလၢပှၤကညီဖိကျါအဃိန့ၣ် အဝဲပှၤကညီဖိခဲန့ၣ် အတဲဖးန့ၣ်တဘျုးဖုညါမး အတဲဖးန့ၣ် အဖုဂၤဘၣ်ဆၣ်သနာ်က့န့ၣ် ကဲဝဲဒၣ်လၢ ideology ဖီခိၣ်မ့ၢ်ဂ့ၤ လၢ survival ဖီခိၣ်မ့ၢ်ဂ့ၤ မ့ၢ်လၢတၢ်အိၣ်မူကသ့ဂီၢ်မ့ၢ် အဝဲန့ၣ် ပှၤတဒူၣ်ဃီန့ၣ်လဲၤလဲၤ နမ့ၢ်အဝဲနုာ်လီၤဝဲလၢပယီၤကျါဒီး ပယီၤအ့ၣ်လိာ်သးဒီး ပယီၤဂုၢ်တၢ်စိတၢ်ကမီၤအဃိန့ၣ်ဒီး အဝဲတဲဖး တမ့ၢ်လၢပှၤကညီမၤတဲဖးဘၣ်ခဲ ပဖုမါယ့ၢ်မီၤဒီးဖုမါဝဲခဲသးန့ၣ် အတမ့ၢ်လၢ အကဒဲကဒဲန့ၣ် တဲဖးတမ့ၢ်ဘၣ် ခီဖျိလၢအိၣ်လၢပယီၤကျါဒီးပယီၤတဲဖးဒီး အဝဲဘၣ်တဲဖးပျးပှၤခံလီၤမး အဝဲန့ၣ်တခါ ဒီးပမ့ၢ်က့ၤကွၢ်ကဒါက့ၤလီၤလၢ အဝဲဒၣ် အဝဲဒၣ်ပမ့ၢ်က့ၤကွၢ်ကဒါလၢပှၤတဒူၣ်ခီဒီး အဝဲဒၣ်န့ၣ် ပတဲလဲၣ် အိၣ်ဝဲဒၣ်လၢ ပမ့ၢ်ကွၢ်က့ၤလၢ ပှၤလၢအလီၤဖးခဲခဲ ယဲသိး DKB မ့ၢ် PC မ့ၢ်အဝဲဒၣ်န့ၣ် အဝဲဒၣ်လၢ survival ကလီၤဝဲဒၣ်လၢအမူကသ့ဂီၢ်မၤဝဲလီၤမး အဃိန့ၣ် နမ့ၢ်လူၤစးဝဲဃဲဃဲအီၤဒ်န့ၣ် ပှၤဒူၣ်ဃီဒ်န့ၣ် အါတက့ၢ်ပှၤလၢ လီၤကီထံကီၢ်အဲၣ်ဒိးတၢ်သဘျ့အိၣ်ဒီး အိၣ်ဒီးကစၢ်ထံကစၢ်ကီၢ်ဒၣ်ဝဲလီၤမး ပမ့ၢ်လူၤကွၢ်မ့ၢ်လူၤစးဝဲဃဲဃဲန့ၣ် အါတက့ၢ်န့ၣ် အတၢ်ပာ်သးအိၣ်တၢ်ထံၣ်အိၣ်ယါန့ၣ် မ့ၢ်အဝဲ DKB မ့ၢ် PC မ့ၢ် BGF မ့ၢ်ဂ့ၤမး နာ်က့အီၤဒ် ခီဖျိလၢ တၢ်လၢပယီၤန့ၣ် အတမ့ၢ်တၤဟိတၤဃီဘၣ်မး အတမ့ၢ်ယဲသိးလံာ်ဘီနလဲၤခးလီၤဝဲစံၣ်တရံးသ့ၣ်ကပၤတမ့ၢ်ဘၣ် တၢ်လၢပယီၤန့ၣ် တမ့ၢ်ယဲသိးတၤဟိအံၤဘၣ် တၤဟိနခးလီၤမ့ၢ်တဘၣ်လီၤစံၣ်လီၤမၢ်ပ့ၤတမ့ၢ် ပယီၤတမ့ၢ်ညါန့ၣ် တၢ်လၢပယီၤန့ၣ် အကဲဝဲပှၤတကလုာ်လၢအိၣ်ဒီး န့ၢ်ဘၣ်ဝဲထံကီၢ်တၢ်စိတၢ်ကမီၤ အအိၣ်ဒီးထံကီၢ်တၢ်စိတၢ်ကမီၤ အိၣ်ဒီးတၢ်လၢတၢ်ပှဲၤမး မ့ၢ်တဲတၢ်ကတိၤလၢလၢ တၢ်လၢလိၣ်ဘၣ်ဝဲန့ၣ် တၢ်အိၣ်ခဲလၢာ်ခဲခါအဃိန့ၣ် နကမၤအီၤ ညီညီဖိန့ၣ်တညီဘၣ်မး အမ့ၢ်နကဘၣ်အိၣ်ဒီးနတၢ်ရဲၣ်တၢ်ကျဲၤလီၤတံၢ်လီၤဆဲး ဘၣ်အိၣ်ဒီးတၢ်လီၢ်တၢ်ကျဲၤလီၤတံၢ်လီၤဆဲး ကလီၤဝါတဲ ကလီၤဝါသူတၢ်ကတိၤ you have to have a well planned, well organized, well prepared နကဘၣ်အိၣ်ဒီးတၢ်ကတဲာ်ကတီၤလီၤတံၢ်လီၤဆဲး နကဘၣ်အိၣ်ဒီး တၢ်လၢနလိၣ်ဘၣ်သ့ၣ်တဖၣ် နကဘၣ်အိၣ်မး အမ့ၢ်အဝဲန့ၣ်အဂၤတမံၤ အဝဲန့ၣ်မ့ၢ်တၢ်တခါန့ၣ် နကဘၣ်မၤ အဝဲန့ၣ် မ့မ့ၢ်လၢနကလဲၤပှ့ၤထီၣ်ကျိချံလၢသူမှဲကျၢ သူမှဲကျိကျၢကၢၢ်ကိၣ်မး လၢဖးဖီမုၢ် 12 နၣ်ရံၣ်ဒီး နကဟဲက့ၤခးအီၤ နကဟဲက့ၤဖၢလၢထဲကူခီၣ်ပူၤ နလဲၤဖးအခါန့ၣ် အတဖးခၢၣ်ကိးထံၣ်ဒဲးဘၣ်ပယီၤ မ့ၢ်လဲၣ် ပယီၤတၢ်အီၤဒီးလဲၤလီၤဆီလီၤ ပှၤကညီတၢ်ဒီးကွၢ်ဖးဒိၣ်ညါ အဃိန့ၣ်လီၤ. အဃိန့ၣ် ပှၤမ့ၢ်တဲတမံၤတဲဂ့ၤန့ၣ် ပှၤတဲတနီၤလၢ ပှၤကညီဖိန့ၣ် မ့ၢ်ပာ်ဖှိၣ်လိာ်သးန့ၣ် တဲဝဲဒုးပယီၤန့ၢ်လီၤန့ၣ် ယကတဲပျးသု နပာ်ဖှိၣ်သးနာ်က့ နဒုးပယီၤတန့ၢ်ဘၣ်. အဝဲမ့ၢ်ဃိလဲၣ်န့ၣ် နမ့ၢ်တဲသူတၢ်ကတိၤလၢဒုးန့ၣ် ပှၤကညီသုးန့ၣ် ခဲခဲအိၣ်ဝဲဒူၣ်ပှဲၤန့ၣ် အပာ်ဖှိၣ်လၢန့ၣ် အသုးတကလီၢ်မးတအိၣ်ဘၣ်. အသုးဂၤတကလီၢ်မးတအိၣ်ဘၣ်ခဲန့ၣ် ပာ်ဖှိၣ်လၢကၠီပျီန့ၣ် အဂၤတကလီၢ်တအိၣ်ဘၣ်. အဝဲန့ၣ် မ့ၢ်တၢ်တခါလၢပှၤကညီကဘၣ်သ့ၣ်ညါ ပယီၤန့ၣ် နဒုးအီၤကန့ၢ်အဂီၢ်န့ၣ် နသုးကဘၣ်အိၣ်လၢအကလီၢ်ညါ. အဝဲန့ၣ် ကလီၤဝါအဝဲန့ၣ် နမ့ၢ်ပာ်သးလၢထံသဘျ့ကီၢ်သဘျ့မးနီၤ ကဘၣ်လၢကလီၢ် အဒ်မးန့ၣ် တမ့ၢ်လၢဒုးပျိးပယီၤဘၣ်. ဒုးတမ့ၢ်လၢဒုးလီၤပှီၤဝဲဒၣ်ပယီၤသုးဘၣ်. အိၣ်ဒၣ်ဟံးန့ၢ်ဂ့ၤနကစၢ်တၢ်လီၢ်လီၤ. ဟံးန့ၢ်ဂ့ၤကီၢ်သူလ့ၤလၢနလီၢ်ကီတက့ၢ်န့ၣ်လီၤ. ထီၣ်ဒုးထီၣ်ဒုးလီၤန့ၣ် ဟံးန့ၢ်ထီၣ်ဒုးဟံးန့ၢ်ထီၣ်ဒုးဟံးန့ၢ်မးန့ၣ် နသုးန့ၣ် အစှၤကတၢၢ်န့ၣ် ပှၤကညီသုးန့ၣ် သံလၢယဲၢ်ကလး အဝဲန့ၣ် ခီမီလဲၣ် တၢ်လၢနမ့ၢ်မၤထံမၤကီၢ်န့ၣ် နဒုးဖျိးလီၤန့ၣ် နဒုးဖျိးဝဲဒၣ်အဝဲသုးဘျီန့ၣ် ပၢပြးန့ၣ် နကဘၣ်နီၣ်ထွဲထီၣ်က့ၤလီၤ. ဒ်သိးလၢပၢပြးထံကီၢ် ပၢပြးထံကီၢ် ပှၤမၤတၢ်ဖိသ့ၣ် နဘၣ်နီၣ်ထွဲထီၣ်က့ၤလီၤ. ဒ်သိးပၢကီၢ်မ့ၢ်ဂ့ၤမနုၤလဲၣ် ဘၣ်ဃးလၢပယီၤပၢပြးမ့ၢ် ပယီၤထံကီၢ်မၤတၢ် နကဘၣ်နီၣ်ဟးထီၣ်ဝံၤကွ့ၢ်ကွ့ၢ်လီၤ. သုးန့ၣ် နကဘၣ်နီၣ်ဟးထီၣ်ခီမီန့ၣ် အဒိလၢတဝီတဖျၢၣ်န့ၣ် နကဘၣ်ကတီၤသးဒီးထံရူၢ်ကီၢ်သဲး နကဘၣ်တီၤသးဒ်သိးလၢ စံၣ်ညီၣ်ကွီၢ်န့ၣ် နကဘၣ်အိၣ်, အခီပညီစံၣ်ညီၣ်ကွီၢ်စံးအါန့ၣ်လၢ တၢ်လီၢ်တၢ်ကျဲမး ဒ်သိးဝ့ၢ်တဖျၢၣ်နထီၣ်န့ၢ်အဂီၢ်န့ၣ်, ဝ့ၢ်တဖျၢၣ်နထီၣ်ကန့ၢ်န့ၢ်လံဝံၤလီၢ်ခံန့ၣ်, လၢဝ့ၢ်ပူၤန့ၣ် မတၤတအိၣ်လဲၣ် စံၣ်ညီၣ်ကွီၢ်ကဘၣ်အိၣ်, ပၢၤကီၢ်ကဘၣ်အိၣ်, ပီၣ်တြီကဘၣ်အိၣ်, ဝ့ၢ်သ့ၣ်တဖၣ်န့ၣ် အဝဲန့ၣ် နကဘၣ်ကတီၤဃာ်ဝဲတဖၣ်န့ၣ် အဒိနထီၣ်ဝ့ၢ်တဖျၢၣ်မ့ၢ်န့ၢ်န့ၣ် ဘၣ်ဃးလၢပယီၤတၢ်ပၢတၢ်ပြးန့ၣ် နကဘၣ်ထုးထီၣ်ဝဲလီၤ နကဘၣ်ပၢလီၤလၢနကစၢ်တၢ်ပၢတၢ်ပြး, ခီမ့ၢ်ဒ်သိးလၢပၢၤကီၢ်သ့ၣ်မ့ၢ်န့ၣ် အဝဲန့ၣ် နကဘၣ်ထုးထီၣ်ဝဲပယီၤပၢၤကီၢ်ဝံၤလီၤန့ၣ် နကဘၣ်ပၢလီၤလၢနကစၢ်ပၢၤကီၢ်, ဒ်သိးလၢဝ့ၢ်ပူၤန့ၣ် စံၣ်ညီၣ်ကွီၢ်န့ၣ် ပယီၤစံၣ်ညီၣ်ကွီၢ်န့ၣ် နကဘၣ်ထုးထီၣ်ဝံၤ နကဘၣ်ပၢလီၤလၢနကစၢ်စံၣ်ညီၣ်ကွီၢ်, အဝဲ ပီၣ်တြီန့ၣ် နကဘၣ်ထုးထီၣ်ဝံၤ နကဘၣ်ပၢလီၤလၢနကစၢ်ပီၣ်တြီ, ဘၣ်ဃးလၢတၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် အိၣ်တဘျုးခါဖဲန့ၣ် အဝဲၤကျိၤဘၣ်ဃးလၢပယီၤတၢ် နကဘၣ်ထုးထီၣ်ဝဲခဲလၢာ်လီၤ, နကဘၣ်ပၢလီၤလၢနကစၢ်တၢ်ခဲလၢာ်မး, အဝဲန့ၣ်မ့ၢ်တၢ်တခါလၢ အမ့ၢ်တၢ်တခါလၢအဝဲဒၣ် နကဘၣ်ကတီၤမး, နကဘၣ်ကတီၤသးဝဲလၢ တၢ်တထံၣ်န့ၣ် နကဘၣ်တီၤလၢလံာ်လၢလဲၢ်, နကတီၤလၢလံာ်လၢလဲၢ်မ့ၢ်ဝံၤလီၤန့ၣ် နကဘၣ်တီၤစ့ၢ်ကီးလၢပှၤကညီလၢ အကအိၣ်ကတီၤသးလၢ တၢ်မ့ၢ်ခီမီအဒိန့ၣ် နထီၣ်ဝ့ၢ်တဖျၢၣ်န့ၣ်လီၤန့ၣ် နထုးထီၣ်ဝံၤပယီၤ အစံၣ်ညီၣ်ကွီၢ်ဝံၤလီၤန့ၣ် ပှၤကညီလၢအကတီၤသးလၢစံၣ်ညီၣ်ကွီၢ်န့ၣ် နကဘၣ်ပၢလီၤတဘျီဃီဖဲန့ၣ်, အဝဲန့ၣ်ပၢပြးန့ၣ် နကဘၣ်ကတီၤလၢသုးမ့ၢ်ဂ့ၤပၢပြးမ့ၢ် ခံကပၤလၢနကဘၣ်တီၤသးတၢ်တဖၣ်န့ၣ် နကဘၣ်အိၣ် အဝဲန့ၣ်မ့ၢ်လဲၤလၢထံသဘျ့ကီၢ်သဘျ့မး, နမ့ၢ်တလဲၤထံသဘျ့ကီၢ်သဘျ့ဘၣ်ဒီး တဲတဘၣ်ဘၣ်, မၤဒ်သိး DKBA မၤဝဲသ့, မၤဒ်သိး PC မၤဝဲနမၤသ့, နမၤဒ်သိးလၢ BGF မၤဝဲနမၤဝဲသ့, နမၤသ့လီၤမး တၢ်တမ့ၢ်ထံသဘျ့ကီၢ်သဘျ့ခီမီန့ၣ်, နဒွးလၢနကအိၣ်မူ နန့ၣ်ကံဃာ် နတၢ်ဆဲးတၢ်လၤ နလုၢ်လၢ်, နအဲၣ်ဒိး ခီမီန့ၢ်ဘၣ်တၢ်စိတၢ်ကမီၤတစဲးတမှဲၤယ့မး နမၤသ့မး, အဝဲန့ၣ် မ့မ့ၢ်နမ့ၢ်အဲၣ်ဒိး federal နာ်က့ နဂဲၤလိာ်လၢ party နာ်က့သ့ယ့ မ့ၢ် federal န့ၣ် နဂဲၤလိာ်လၢတၢ်ကရၢကရိနာ်က့သ့ တလိၣ်နသူတၢ်စုကဝဲၤဘၣ်မး, အနီၢ်ကီၢ်န့ၣ် အဝဲန့ၣ်လဲၤယါန့ၣ်မးနီၤ အဝဲန့ၣ် မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ အါထီၣ်ဝဲတစဲးဖိဘၣ်ဃးလၢ တၢ်ဂ့ၢ်သ့ၣ်တဖၣ်မး အဝဲန့ၣ် ပှၤကညီဖိန့ၣ် နမ့ၢ်တမၤတၢ်ဆီတလဲနီတမံၤဘၣ်ဒီး အတဆီတလဲသးနီတဘျီဘၣ် အဝဲန့ၣ်, ဒီးအဒိဒၣ်လီၤ ပှၤကညီန့ၣ် မ့ၢ်သူၣ်အိၣ်သးအိၣ်ထံသဘျ့ကီၢ်သဘျ့မ့ၢ်လီၤသ့န့ၣ် ပှၤကညီသုးကီၢ်ဖုဒဲးဝဲန့ၣ် KNU, KNU ဒုးပတတဲလၢၤဘၣ် KNU ဒုး ယဆိကမိၣ်န့ၣ် ဖဲဖဲမုၢ်ဆ့ၣ်မုၢ်ဂီၤမုၢ်ဟါဒီး အတဆီတလဲဘၣ် ဘၣ်ဃးလၢထံသဘျ့ကီၢ်သဘျ့ဒုး နလဲၤတဲနၤ တမ့ၢ်လၢအကကနၣ်ဝဲဘၣ်. အဃိန့ၣ်ဒီး ပတဲဒိ DKBA မ့ၢ်ဂ့ၤ PC မ့ၢ်ဂ့ၤ BGF KTLA မ့ၢ်ဂ့ၤ ပှၤသ့ၣ်တဖၣ်အသးမ့ၢ်လီၤပလိာ်ကိးဂၤဒဲးလၢ okay ပလီၢ်ကီပထံသဘျ့ကီၢ်သဘျ့ ပကသူၣ်ထီၣ်ပဒိၣ်တဖု ဒီး ခီမီကသူၣ်ထီၣ်ပဒိၣ်တဖုလီၤဒီးန့ၣ် ပကဒုးအိၣ်ထီၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်ဒီး ပကအိၣ်မူသကိးလၢတၢ်သိၣ်တၢ်သီတၢ်ဘျၢဖီလာ် အဝဲန့ၣ် အဒုးမၤမ့ၢ်န့ၢ်န့ၣ် အဝဲန့ၣ် အခီမီန့ၣ် ပှၤကညီန့ၣ် အထံအကီၢ်န့ၣ် မ့ၢ်သ့ၣ်ညါဘူးထီၣ်တစဲးဖိမးဖဲန့ၣ် အဝဲန့ၣ် နာ်က့ဒီးအထီၣ်ဖိလၢသးခိၣ်မ့ၢ်တန့ၢ်ဘၣ် တၢ်ထံၣ်မ့ၢ်တလီၤပလိာ်ဘၣ် အမ့ၢ်တဲဝဲလၢ နၤတဂ့ၤဘၣ် ယၤတဂ့ၤဘၣ် နၤဒ်ဒ်လၢ တဲနၤ ပၣ်ဖးယံာ်ဒံး အခဲခဲယသးလၢ KNU အကျါန့ၣ် နမ့ၢ်လဲၤတဲထီၣ်ဘၣ် KTLA မ့ၢ်တစဲးန့ၣ် တလီၤဆီဒီးယတဲနၤ နလဲၤဃုန့ၢ်တၢ်သံတၢ်မူဘၣ်ဝဲန့ၣ် နလဲၤဃီၣ်ဆီနလဲၤဃုန့ၢ်နီၣ်လဲၢ်ဘၣ်မး အခီမီန့ၣ် အဝဲန့ၣ် အခဲခဲန့ၣ် အတၢ်အိၣ်သးတမၤယါလီၤ ဒီးလၢ ဘၣ်သ့ၣ်သ့ၣ်လၢ KTLA ကျါနာ်က့ နမ့ၢ်လဲၤတဲ KNU နာ်က့န့ၣ် အတလီၤဆီဒီး နလဲၤဃုန့ၢ်ဝဲနီၣ်လဲၢ်ယဲဘၣ်မး အဝဲန့ၣ် အကဲဝဲပှၤကညီတၢ်အိၣ်သးန့ၣ်ခဲခဲမး ဒီး တယသးလၢ BGF မ့ၢ်ဂ့ၤ ခီမီခဲခဲန့ၣ် ပှၤကညီန့ၣ် လၢအသူၣ်အိၣ်သးအိၣ်လၢကပာ်ဖှိၣ်မၤသကိးတၢ်မ့ၢ်ဂ့ၤ လၢကလူၤဖှိၣ်လီၤက့ၤသးန့ၣ် အတအိၣ်အါလၢၤဘၣ်မး အိၣ်က့ၤလၢ နၤမၤယၤမၤ နၤအီၣ်ယၤအီၣ် နမၤသ့နအီၣ် ယမၤသ့ယအီၣ်လီၤမး အကတၢ်အိၣ်သးန့ၣ်လဲၤယါမး တၢ်အိၣ်သးန့ၣ် လၢအကသူၣ်အိၣ်သးအိၣ်ကပာ်ဖှိၣ်ထီၣ်လိာ်သး လၢအကသူၣ်ထီၣ်ဝဲပဒိၣ်ပပှၢ်မ့ၢ်ဂ့ၤန့ၣ် အသူၣ်မံအိၣ်သးမံအိၣ်နၤမၤဘၣ်ကီမး ယဆိကမိၣ်ဝဲလဲၣ် တမ့ၢ်တၢ်လၢအညီဒိၣ်ဒိၣ်ဘၣ် ဒီးပမ့ၢ်ကွၢ်က့ၤလီၤန့ၣ် တၢ်အိၣ်ဆၢထၢၣ်အီၤန့ၣ် ခဲခဲန့ၣ် ပမ့ၢ်ကွၢ်က့ၤပှၤသ့ၣ်တဖၣ်န့ၣ် အအိၣ်ဒီး အသုးကီၢ်ဖုဒဲးန့ၣ် အိၣ်မူဒ်သိးတၢ်ကရၢကရိပြးလီၤ. အဃိန့ၣ် တၢ်လၢတၢ်ကရၢကရိန့ၣ် ကပာ်ဖှိၣ်သးအဂီၢ်န့ၣ်တညီဘၣ်. မ့ၢ်လၢတၢ်လၢတၢ်ကရၢကရိန့ၣ် လဲၤသိးဝ့ၢ်တဖျၢၣ်စီၤပၤတဂၤ တၢ်ကရၢကရိကီၢ်ဖုဒဲးန့ၣ် အိၣ်ဒီးပှၤပၢၤလီၢ်ဆ့ၣ်နီၤလီၤ. အဃိန့ၣ် ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်န့ၣ် အတၢ်ထံၣ်မ့ၢ်လွဲတစဲးလံဘျီန့ၣ် လွဲလီၤ. တန့ၢ်ဘၣ် နထီၣ်ဖိဘၣ်ကီမး. အဝဲဒ်သိးစီၤပၤလီၤ. တၢ်လၢစီၤပၤအီၤန့ၣ် စီၤပၤန့ၣ် တုၤလၢပၢဝ့ၢ်တဖျၢၣ်န့ၣ်လီၤန့ၣ် ပၢလီၤတပျၢ်လၢၤဘၣ် ခီမီန့ၣ် နမ့ၢ်အဲၣ်ဒိးပၢဝ့ၢ်ဝဲန့ၣ် နဘၣ်လဲၤဒုးစီၤပၤဝဲန့ၣ် လၢပျိးမးနပၢန့ၢ်လီၤ. တၢ်ကရၢကရိန့ၣ်ကန့ၣ်လီၤ. တၢ်ကရၢကရိန့ၣ် နမ့ၢ်အဲၣ်ဒိးလၢတၢ်ကရၢကရိဝဲန့ၣ် ကဟးဂီၤကပျိးဝဲန့ၣ် နကဘၣ်လဲၤ take over လီၤမး ပလီၢ်တဲဝဲဒၣ်. န take over မ့ၢ်တန့ၢ်ဘၣ်ဒီး ဝဲကန့ၣ်န့ၣ် နကဘၣ်ဟံးန့ၢ် အဝဲန့ၣ် အကျဲဝဲန့ၣ်လီၤမး. အဝဲန့ၣ် မ့ၢ်ဒၣ်ပှၤကညီပတၢ်အိၣ်သးဘၣ်ဃးလၢထံဂ့ၢ်ကီၢ်ဂ့ၢ်မးနီၤ. အဝဲအဲၣ်ဒိးတဲပၠးသုမးနီၤ. တၢ်ဘျုးတၢ်ဖှိၣ်လီၤ ပှၤဒိကနၣ်တၢ်ဖိ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ အဃိန့ၣ်